အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ခဲအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် ပီညါဘၣ်ဃးဝဲဒၣ်လၢပဟဲအိၣ်ဝဲဒၣ်လၢထံကီၢ်တဘ့ၣ်ဝဲန့ၣ် ပကဘၣ်သူၣ်ထီၣ်ဝဲဒၣ်ပတၢ်အိၣ်မူလၢအဂၢၢ်အကျၢၤဒ်လဲၣ်န့ၣ်လီၤ. ဒီးလၢတၢ်သူၣ်ထီၣ်ဝဲဒၣ်တၢ်အိၣ်မူအိၣ်ဂဲၤအကျါန့ၣ် ဒ်သိးဒၣ်ဝဲပကအိၣ်ဒီးတၢ်စုလီၢ်ခီၣ်ခိၣ် ဒီးတၢ်ဂၢၢ်တၢ်ကျၢၤအဂီၢ်န့ၣ် တၢ်လၢအရ့ဒိၣ်န့ၣ်မ့ၢ်ဝဲဒၣ်မနုၤလဲၣ်န့ၣ် ကတဲပၠးဝဲဒၣ်သ့န့ၣ်လီၤ. ဒီး ဒီပုၢ်ဝဲၢ် ပမ့ၢ်ဟဲတုၤလၢထံကီၢ်ဝဲအံၤန့ၣ် ပသ့ၣ်ညါဝဲဒၣ်လီၤ. ထံကီၢ်လၢအလဲၤထီၣ်လဲၤထီဒ်သိးအမဲရကၤဝဲအံၤန့ၣ် တၢ်ဆီတလဲန့ၣ် ကိးနံၤဒဲးအိၣ်ဝဲဒၣ်အါမးဒီး တၢ်ဆီတလဲသ့ၣ်တဖၣ်မၤဝဲဒၣ်အသးချ့မးဒီး ပကဘၣ်လူၤထီၣ်ဝဲဒၣ်နီၤ ပှၤခံနံၣ်သပှၢ်တၢၢ်လီၤ. အဃိန့ၣ် နမ့ၢ်ဟဲတုၤလၢထံကီၢ်ဝဲအံၤန့ၣ် မၤလိနသးလၢ ထံကီၢ်ဝဲအံၤ lifestyle နီၤ lifestyle စံးတၢ်န့ၣ် ပှၤအိၣ်မူဝဲဒၣ်ဖဲအံၤန့ၣ် တဒ်သိးဝဲဒၣ်ဒီး ပအိၣ်မူလၢဒဲကဝီၤပူၤဘၣ်, တဒ်သိးဝဲဒၣ်လၢ ပအိၣ်မူဝဲဒၣ်လၢပကစၢ်ထံလီၢ်ကီၢ်ပူၤဘၣ်နီၤ. လၢတၢ်န့ၣ်အဃိတဝဲန့ၣ်နီၤ နကဘၣ်မၤလိသးနီၤ နကဘၣ်မ့ၢ်ပှၤတဂၤလၢ responsible နီၤ စံးတၢ်န့ၣ်နီၤ နကဘၣ်သ့ၣ်ညါဝဲဒၣ်နီၤ နမူနဒါသ့ၣ်တဖၣ်အိၣ်ဝဲဒၣ်အါမးမ့ၢ်ဧါ, တလါတလါတဝဲန့ၣ် ဘၣ်ဟ့ၣ်တၢ်ဘူးတၢ်လဲၤ ဘၣ်ဆၢဘၣ်ကတီၢ်နီၤ ဘၣ်လဲၤဘၣ်က့ၤနီၤ ဘၣ်လဲၤလၢပဒိၣ်ရူၢ်ဧါ, ဘၣ်လဲၤလၢတၢ်ဆါဟံၣ်ဧါနီၤ တၢ်ဒ်န့ၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်စ့ၢ်ကီးနီၤ. အဃိသတးန့ၣ် နကဘၣ်မၤလိညီနုၢ်သးလၢတၢ်သ့ၣ်တဖၣ်န့ၣ်နီၤ နဒိးသန့ၤသးလၢပှၤဂၤန့ၣ်သ့ ဘၣ်ဆၣ်ဒီး တၢ်ဒိးသန့ၤသးလၢပှၤဂၤန့ၣ်နီၤ ကဲထီၣ်ဝဲဒၣ်လၢ တဘျီတခီၣ်န့ၣ် ပှၤအဂၤမ့ၢ်တချုးဘၣ်ဖုး မ့ၢ်တအိၣ်ဘၣ်ဖုးန့ၣ်နီၤ လီၤဂာ်လၢပစုကတၢၢ်ခီၣ်ကတၢၢ်မ့ၢ်ဧါနီၤ. လၢတၢ်န့ၣ်အဃိန့ၣ်နီၤ ဖဲလၢပှၤဂၤမၤစၢၤနၤအခါန့ၣ် ကျဲးစၢးမၤလိန့ၢ်ဝဲဒၣ်သးဒ်သိး နဆၢထၢၣ်လၢနကစၢ်အခီၣ်ကသ့ဝဲဒၣ်အဂီၢ်နီၤ. ဒီးတဘၣ်ဟ့ၣ်ဝဲဒၣ်နီၤ excuse နီၤ စံးတၢ်န့ၣ် တဘၣ်တဲဒၣ်လၢ ယၤယတကျၢၤဘၣ်နီၤ ယဖးလံာ်မးတဘၣ် ယတနၢ်ပၢၢ်ဘၣ်. ဘၣ်မနုၤဃိ တၢ်လၢပကဲပှၤကညီတဂၤ တၢ်ခဲလၢာ်ခဲဆ့န့ၣ် နခိၣ်နူာ် control လီၤ. နမ့ၢ်တဲလီၤနသးလၢနတကျၢၤဘၣ်န့ၣ် နကဲပှၤတကျၢၤဘၣ်လီၤ. နမ့ၢ်တဲလီၤနသးလၢယၤဒ်တသ့နီတဘျီဘၣ်န့ၣ် နတသ့နီတဘျီဘၣ်လီၤ. နကဘၣ်ကျဲးစၢးဝဲဒၣ် နကဘၣ် try ဝဲဒၣ်နီၤ. နမ့ၢ်ကျဲးစၢးဒီး နမၤဝဲဒၣ်ကန့ၢ်ဝဲဒၣ်သပှၢ်တၢၢ်လီၤနီၤ. အဃိသတးန့ၣ် နမ့ၢ်တကျဲးစၢးဒံးဘၣ်န့ၣ် တဘၣ်တဲဝဲဒၣ်လၢနတကျၢၤတဂ့ၤနီၤ. ခံမံၤတမံၤန့ၣ် ထံကီၢ်ဝဲအံၤန့ၣ် နကဘၣ်လူၤထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့, ဒီးတၢ်ကူၣ်ဘၣ်ကူၣ်သ့န့ၣ်အိၣ်အကလုာ်ကလုာ် တမ့ၢ်ထဲလီၤလၢနဘၣ်လဲၤထီၣ် college ကၠိမ့ၢ်ဂ့ၤဒ်န့ၣ်ဒီး ဖျိထီၣ်ဖၠၣ်စိမိမ့ၢ်ဧါ, မၤလိသးတၢ်စုသ့ၣ်ခီၣ်ဘၣ်, နမ့ၢ်မၤတၢ်လၢတၢ်ဖံးတၢ်မၤလၢစဲးဖီကဟၣ်တၢ်မၤလီၢ်ဒၣ်လဲာ် နမၤထီထီၣ်ဝဲဒၣ် နတၢ်သ့တၢ်ဘၣ်အပတီၢ်သ့, ကဲနမၤတၢ်လီၢ်တၢ်လီၢ် နလဲၤမၤတၢ်လၢစဲးဖီကဟၣ်ဝဲန့ၣ် နဘၣ်မၤတၢ်သ့ၣ်တဖၣ်န့ၣ် မ့ၢ်ဒၣ်မနုၤလဲၣ် ကျဲးစၢးတိၢ်န့ၢ်နီၤ, ဒ်သိးခါဆူညါနစိာ်ခီဝဲဒၣ်တၢ်သ့တၢ်ဘၣ်သ့ၣ်တဖၣ်ဒီး နမၤအါထီၣ်ဝဲဒၣ်ကသ့ဝဲဒၣ်အဂီၢ်နီၤ. ဘၣ်မနုၤဃိထံကီၢ်ဝဲအံၤန့ၣ် တနံၤဘၣ်တနံၤန့ၣ် တၢ်အိၣ်မူအလၢာ်ဘူၣ်လၢာ်စ့ စံးတၢ်န့ၣ် living expense တၢ်အိၣ်မူအလၢာ်ဘူၣ်လၢာ်စ့န့ၣ် အါထီၣ်ဝဲဒၣ်ကိးနံၤဒဲးလီၤ. အဃိန့ၣ်နီၤ ကဲပာ်ကဲစၢၤလၢပဟဲတုၤသီခါန့ၣ် ပမၤတၢ်တနၣ်ရံၣ်န့ၣ် $7 လီၤ ဒီပုၢ်ဝဲၢ်, ယမၤတၢ်တနၣ်ရံၣ် $7 န့ၣ် ပအီၣ်သ့နီၤ ပလီၤဟံၣ်လဲၤဃီလဲၣ်န့ၣ် ဘၣ်ဆၣ်ဒီးဆိကမိၣ်စၢ်ဝဲခဲခဲအံၤ ယတၢ်သ့တၢ်ဘၣ်မ့ၢ်တထီထီၣ်ဘၣ်ဖုး ဒီးယမ့ၢ်တကျၢၤထီၣ်ဘၣ်ဖုးန့ၣ် ယမ့ၢ်ဘၣ်မၤတၢ်လၢတနၣ်ရံၣ် အစှၤကတၢၢ်ပှၤဟ့ၣ်လၢ $15 ဒၣ်လဲာ်န့ၣ် ဘၣ်သ့ၣ်သ့ၣ်ယအီၣ်တသ့ဘၣ်မ့ၢ်ဧါ. အဃိသတးန့ၣ် နကဘၣ်ဆိကမိၣ်တၢ်လၢဆူမဲာ်ညါ အခါတဆံထဲန့ၣ် တဘၣ်ဆိကမိၣ်ဝဲဒၣ် အီ ယအိၣ်ဒီးတၢ်မၤလံနီၤ ပှၤဆှၢထီၣ်န့ၢ်ယၤန့ၢ်လံဘျီန့ၣ် ဆိလီၤခိၣ်န့ၣ် မၤမၤမၤလီၤနီၤ ပှၤမ့ၢ် lay off နၤ ကဲ နမ့ၢ်တမၤလိသးလၢနဘၣ် interview ဒ်လဲၣ်, နမ့ၢ်တတဲလိသးကလၤဝါကျိာ်ဘၣ်နီၤ, နတၢ်ဖံးတၢ်မၤဝဲန့ၣ် နမၤမနုၤလဲၣ်, နမ့ၢ်တတဲလိသးစံးကတိၤလိသးဘၣ်န့ၣ် နမ့ၢ်ဃုတၢ်မၤဆူညါတခါဒီး ပှၤမၤစၢၤနၤ မ့ၢ်တအိၣ်မ့ၢ်ဂ့ၤ, ဒီးပှၤမ့ၢ်တတူၢ်လိာ်ဝဲဒၣ်လၢပှၤကဘၣ် interview စၢၤနၤ နကစၢ်ဘၣ် interview မ့ၢ်ဂ့ၤဒ်န့ၣ်န့ၣ် ကကဲထီၣ်တၢ်ကီတၢ်ခဲမ့ၢ်ဧါနီၤ. အဃိသတးန့ၣ် မၤလိသုသးနီၤ တၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ. ဒီးသၢခါတခါန့ၣ် ဒီပုၢ်ဝဲၢ်နီၤ ဘၣ်ဃးဝဲဒၣ်လၢတၢ်သူၣ်ထီၣ်ဝဲဒၣ်တၢ်အိၣ်မူလၢအဂၢၢ်ကျၢၤအရ့ဒိၣ်တခါန့ၣ် တၢ်ပှ့ၤဟံၣ်ပှ့ၤဃီ တၢ်ပှ့ၤဟံၣ်ပှ့ၤဃီဝဲန့ၣ် အရ့ဒိၣ်ဝဲဒၣ်ဒိၣ်နီၢ်မးလီၤနီၤ. ပဟဲတုၤသီခါန့ၣ်နီၤ ပဆိကမိၣ်လၢအီၤ ပစ့တအိၣ်ဘၣ်အဃိန့ၣ် ပပှ့ၤဟံၣ်တန့ၢ်ဘၣ်. ဒီပုၢ်ဝဲၢ်အမဲရကၤဝဲန့ၣ် ပှၤစ့တအိၣ်နီတဂၤဘၣ်, ပှၤပှ့ၤကွ့တၢ်ကိးဂၤဒဲးလီၤမ့ၢ်ဧါနီၤ. အဃိသတးန့ၣ် ကလီနလဲၤပှ့ၤကါတနံၣ်တခိၣ်တနံၣ်တခိၣ်ဘၣ်န့ၣ် စူးဃာ်ဝဲဒၣ်နစ့ လၢနကပှ့ၤဝဲဒၣ်ဟံၣ်အဂီၢ်နီၤ. ဒီးဘၣ်မနုၤဃိလဲၣ်နီၤ နဟဲတုၤလၢအမဲရကၤဝဲန့ၣ် 3 နံၣ်ဒီး 5 နံၣ်အဘၢၣ်စၢၤန့ၣ် နပှ့ၤဝဲဒၣ်ဟံၣ်ကြၢးန့ၢ်ဝဲဒၣ်နီၤ. ဒီးဒီပုၢ်ဝဲၢ်တဘၣ်ဆိကမိၣ်လၢယကတိၤဆံးဝဲဒၣ်ပှၤလၢအပှ့ၤတန့ၢ်သ့ၣ်တဖၣ်တဂ့ၤနီၤ. ဘၣ်မနုၤဃိတၢ်ဂ့ၢ်အိၣ်ဝဲဒၣ်အါမံၤလၢ ပှၤတအဲၣ်ဒိးပှ့ၤမ့ၢ်ဂ့ၤဒီးတပှ့ၤတန့ၢ်မ့ၢ်ဂ့ၤ အိၣ်စ့ၢ်ကီးဝဲဒၣ်. ဘၣ်ဆၣ်ဒီးယအဲၣ်ဒိးစံးကတိၤဝဲဒၣ်ခဲအံၤန့ၣ်လၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ နပှ့ၤန့ၢ်လီၤ နပှ့ၤန့ၢ်လီၤ. နမ့မ့ၢ်ပှၤပှ့ၤဟံၣ်အဆိကတၢၢ်တဘျီန့ၣ် ကီၢ်စဲၣ်တနီၤန့ၣ် အိၣ်ဝဲဒၣ်ဒီး program လၢအမၤစၢၤဒၣ်ပှၤပှ့ၤဟံၣ်အဆိကတၢၢ်တဘျီသ့ၣ်အိၣ်နီၤ, ဟ့ၣ်လီၤစၢၤဒၣ် down payment သ့ၣ်အိၣ်ဝဲဒၣ်နီၤ. ဒ်န့ၣ်အသိးန့ၣ်နီၤ နမ့ၢ်ပှ့ၤဝဲဒၣ်ဟံၣ်အဆိကတၢၢ်တဘျီန့ၣ် နမ့ၢ်ဟံးလိာ်ဝဲဒၣ်စ့လၢ conventional loan န့ၣ် နဘၣ်ပာ်လီၤဝဲဒၣ် 3% လီၤနီၤ, 3% လီၤနီၤ. ဒီးတဘၣ်ဆိကမိၣ်လၢ ယဲယမ့ၢ်ပှ့ၤဟံၣ်ဒီး ယကပှ့ၤလၢလွံၢ်ကလီၢ်ယဲၢ်ကလီၢ်စးန့ၣ်တဂ့ၤ. ဘၣ်မနုၤဃိ နစ့မ့ၢ်အိၣ်ဒီးပှ့ၤန့ၢ်လီၤ တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးအရ့ဒိၣ်ဝဲဒၣ်လၢနဟံၣ်အဆိကတၢၢ်တဖျၢၣ်န့ၣ်နီၤ ကွၢ်လၢနတၢ်ဟဲနုာ်အဖီခိၣ်တဝဲ, ပှ့ၤဆိဝဲဒၣ်ဟံၣ်တဖျၢၣ်န့ၣ် ဒီးနအိၣ်ဝဲဒၣ် 5 နံၣ် 6 နံၣ် အနံၣ်ဆံဧါ, ဘျီန့ၣ် နဖိသ့ၣ်ကဒိၣ်ထီၣ်ဝဲဒၣ်, နဟံၣ်ဝဲန့ၣ်စ့ၢ်ကီးန့ၣ် equity နီၤ, စံးတၢ်န့ၣ် အလုၢ်အပှ့ၤဝဲ ကအါထီၣ်ဝဲဒၣ်, နပှ့ၤခါန့ၣ်ကမ့ၢ်ဝဲဒၣ် သၢကလီၢ်နီၤ, ဒီးနဆါက့ၤဒီး ကမ့ၢ်ဝဲဒၣ်လၢလွံၢ်ကလီၢ်ဘျဲၣ် ဘၣ်သ့ၣ်ဘူးထီၣ်လၢယဲၢ်ကလီၢ် ပတသ့ၣ်ညါဘၣ်နီၤ, အလုၢ်အပှ့ၤန့ၣ်ကထီၣ်ဝဲဒၣ်နီၤ. အဃိသတးန့ၣ် အလုၢ်အပှ့ၤမ့ၢ်ထီၣ်အီၤဒ်န့ၣ် နကန့ၢ်ဘၣ်က့ၤဒၣ်စ့သ့ၣ်တဖၣ်လၢနဟံၣ်အလုၢ်အပှ့ၤထီၣ်ဝဲန့ၣ်, ဒီးနပာ်ဝဲဒၣ်လၢ down payment လၢဟံၣ်လၢအဂ့ၤဒိၣ်န့ၢ်ဒံးကါဝဲဒၣ်လၢနပှ့ၤဒၣ်ဆိကတၢၢ်တဖျၢၣ်န့ၣ်. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်အရ့ဒိၣ်လၢနကပှ့ၤဝဲဒၣ်, နမ့ၢ်တပှ့ၤန့ၣ် နအိၣ်တ့ၢ်လၢပှၤလီၢ်ခံနီၤ. ဘၣ်မနုၤဃိလဲၣ် နကပှ့ၤဟံၣ်န့ၣ် တလိၣ်ဝဲဒၣ်လၢနအိၣ်ဒီးစ့အါအါဘၣ်. လိၣ်ဝဲဒၣ်လၢနအိၣ်ဝဲဒၣ်ဒီးတၢ်ဖံးတၢ်မၤတပယူာ်ဃီ 2 နံၣ်. အဃိသတးန့ၣ် ဟံၣ်ဒူၣ်ဃီထၢတဒူၣ်န့ၣ် နမ့ၢ်မၤတၢ်ခံဂၤန့ၣ် ဟံၣ်လၢအကၢၢ်ကီၢ်ဝဲဒၣ်န့ၣ် နပှ့ၤန့ၢ်လီၤ. အဃိန့ၣ် တၢ်လၢနကပှ့ၤဟံၣ်န့ၣ် နမၤတၢ်မ့ၢ်တပယူာ်ဃီ 2 နံၣ်, မ့ၢ်ဝံၤန့ၣ်နီၤ သ့သ့ဘၣ်ဘၣ် နမ့ၢ်စူးဃာ်ဝဲဒၣ်ကျိၣ်စ့လၢ ဟံၣ်လၢနသးလီဝဲန့ၣ် အလုၢ်အပှ့ၤနီၤ 3% မ့ၢ်ဧါနီၤ, 3% အဂီၢ်ဒီး 4% ဘၣ်မနုၤဃိ နပှ့ၤဒီး closing cost သ့ၣ်မတၤသ့ၣ်အိၣ်ဝဲဒၣ်နီၤ. ဒီး ဆူညါတထံၣ်န့ၣ်နီၤ န credit တဝဲန့ၣ်နီၤ ကဘၣ်ဂ့ၤဝဲဒၣ်. အဃိသတးန့ၣ် န credit ကဂ့ၤအဂီၢ်န့ၣ်နီၤ နကတဲာ်ကတီၤဝဲဒၣ်သ့လီၤနီၤ. ဘၣ်မနုၤဃိလဲၣ် နမ့ၢ်သူဝဲဒၣ် credit card သ့ၣ်ဒီး နမ့ၢ်ဟ့ၣ်က့ၤဝဲဒၣ်နဒ့ကမၣ်ဘၣ်လီၢ်ဘၣ်စးတဝဲန့ၣ် န credit န့ၣ်ဂ့ၤလီၤနီၤ. ဒ်န့ၣ်အသိးန့ၣ်နီၤ ဒ့ကမၣ်သ့ၣ်တဖၣ်နီၤ တဘၣ်မၤထီၣ်အါတလၢတဂ့ၤ. ခီပညီစံးတၢ်န့ၣ်နီၤ ကဲနပာ်လီၤသးလၢနဟံၣ်ဖိဃီဖိနကပှ့ၤဟံၣ်လီၤမ့ၢ်ဧါနီၤ. ကဲဆူမဲာ်ညါ 3 နံၣ်နကပှ့ၤဟံၣ်လီၤ. နာ်က့သ့ၣ်အီၤဒ်န့ၣ်နီၤ နလဲၤပှ့ၤလီၤကါတဂၤတခိၣ်တဂၤတခိၣ်, တလါနဘၣ်လီၤတဂၤတမၢတဂၤတမၢ. ဖဲန့ၣ်န့ၣ်နီၤ နတၢ်ဟဲနုာ်မ့ၢ်အိၣ်ဝဲဒၣ်ဒ်လဲၣ် ဒီးနမၤတၢ်တပယူာ်ဃီ 2 နံၣ်ဒ်လဲၣ်, န credit မ့ၢ်ဂ့ၤဒ်လဲၣ်, ပှၤမ့ၢ်ဒွးကွၢ်ဝဲဒၣ် နတၢ်ဟဲနုာ် ဒီးနတၢ်ဘူးတၢ်လဲနီၤ နဒ့ကမၣ်လၢနဘၣ်လီၤမ့ၢ်အါတလၢအီၤဒ်န့ၣ် နဟံးလိာ်စ့ ဘၣ်သ့ၣ်သ့ၣ်ကန့ၢ်စှၤဝဲဒၣ်, မ့တမ့ၢ်ဒီးဘၣ်သ့ၣ်သ့ၣ်တန့ၢ်ဝဲဒၣ်ဘၣ် မ့ၢ်ဧါ. မ့ၢ်န့ၢ်စှၤတလၢလၢ နသးလီဝဲဒၣ်ပှ့ၤဟံၣ်အလုၢ်အပှ့ၤဒ်န့ၣ်အီၤန့ၣ်န့ၣ် နပှ့ၤဟံၣ်တန့ၢ်စ့ၢ်ကီးဘၣ်မ့ၢ်ဧါ. အဃိသတးန့ၣ်နီၤ ကတဲာ်ကတီၤဝဲဒၣ်တၢ်သ့ၣ်တဖၣ်န့ၣ်နီၤ တၢ်လၢတၢ်ပှ့ၤဟံၣ်ပှ့ၤဃီန့ၣ်နီၤ မ့ၢ်ဝဲဒၣ် investment နီၤ တၢ်ဘျၢလီၤဝဲဒၣ်ကျိၣ်စ့တမံၤဒၣ်ဝဲနီၤ. နမ့ၢ်ကွၢ်ဝဲဒၣ်လၢကီၢ်အမဲရကၤန့ၣ်နီၤ ဟံၣ်အပှ့ၤန့ၣ် အါတက့ၢ်အထီၣ်လီၤနီၤ. Market crash လၢဟံၣ်အပှ့ၤလီၤန့ၣ် အိၣ်ဝဲဒၣ် ဘၣ်ဆၣ်ဒီး အါတက့ၢ်န့ၣ်နီၤ အပှ့ၤထီၣ်ဝဲဒၣ်နီၤ. အါတက့ၢ်န့ၣ် ပှၤပှ့ၤတၢ်စုလီၢ်ခီၣ်ခိၣ်သ့ၣ်တဖၣ်နီၤ အဝဲသ့ၣ်ပာ်လီၤတဲာ်က့ၤဝဲဒၣ်နီၤ တၢ်စုလီၢ်ခီၣ်ခိၣ်လၢအဖိစိၤလံၤစိၤန့ၣ်သ့ဝဲဒၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်လၢနပှ့ၤဟံၣ်ပှ့ၤဃီန့ၣ်နီၤ တၢတမံၤန့ၣ်နီၤ နမၤအါထီၣ်ဝဲဒၣ် နတၢ်ထူးတၢ်တီၤနီၤ စံးတၢ်န့ၣ် ဟံၣ်ဝဲန့ၣ်အလုၢ်အပှ့ၤထီၣ်မ့ၢ်ဧါနီၤ, ဝဲန့ၣ် wealth နီၤ. ဘျီန့ၣ်ခံမံၤတမံၤန့ၣ်နီၤ နဘၣ်ဟ့ၣ်ဝဲဒၣ် နတလါတလါနတၢ်ပှ့ၤန့ၣ်နီၤ ပတဲတၢ်လဲၣ် နတယာ်ဘၣ်လီၤ. ဘၣ်သ့ၣ်သ့ၣ်ကအါထီၣ်ဝဲဒၣ်လၢတၢ်ခိတၢ်သွဲမ့ၢ်အါထီၣ် ဒီး insurance အပှ့ၤမ့ၢ်ထီၣ်ကန့ၣ်သ့ၣ်လီၤ. နာ်က့ နဟံးလိာ်ဝဲဒၣ်စ့န့ၣ် ပှၤလီၣ်ဃာ်န့ၢ်နၤအနံၣ် 30 မ့ၢ်ဧါနီၤ. အဃိသတးန့ၣ် နဟံး စ့လၢနဟံးလိာ်ဝဲဒၣ်န့ၣ် တထီၣ်ဘၣ်. တၢ်မ့ၢ်ထီၣ်န့ၣ်မ့ၢ်ဒၣ်လီၤလၢ တၢ်ခိတၢ်သွဲဒီး insurance သ့ၣ်တဖၣ်န့ၣ်နီၤ. ဒီးသၢမံၤတမံၤအီၤဒ်န့ၣ်နီၤ နမ့ၢ်အိၣ်လၢနကစၢ်ဟံၣ်န့ၣ်ဧါ, ကွၢ်လၢနအဲၣ်ဒိး design န့ၣ် န design န့ၣ်ခဲလၢာ်လီၤမ့ၢ်ဧါ. ကဲအဒိနကွၢ်လၢယၤအံၤနီၤ လၢန့ၣ် ယမၤထီၣ်ဒီးယ office ဖိနီၤ, ဒီးဖဲအံၤန့ၣ် အိၣ်ဝဲဒၣ်ဒီးယ printer ဖိတဖျၢၣ်မ့ၢ်ဧါနီၤ, ဒီးလၢအံၤန့ၣ် ယလီၢ်မံသ့ၣ်နီၤ, ဒ်သိးတၢ်လၢနအဲၣ်ဒိးမၤသ့ၣ်တဖၣ်န့ၣ်နီၤ နမၤဝဲဒၣ်သ့မ့ၢ်ဧါနီၤ. နဖိသ့ၣ်ဘၣ်သးအိၣ်လၢတဂၤဒၢခါနီၤ, နသးလီဖှူထီၣ်နဟံၣ်ယီၢ်လၢအသီဧါနီၤ, နသးလီဆီလီၤပာ်လီၤတၢ်ဖိတၢ်လံၤဒ်လဲၣ်နီၤ, ဒ်သိး ကွၢ်လၢနတၢ်ဘၣ်သးန့ၣ် နမၤသ့နီၤ, နအဲၣ်ဒိးဖီလၢတၢ်ချၢဧါ, နအဲၣ်ဒိးဖီဒၣ်လၢ garage ပူၤဧါနီၤ, နအဲၣ်ဒိးကးအီၤဒၣ်, နအဲၣ်ဒိးကွဲဘၣ်ယွၤနီၤ, ပှၤဟဲဒီးပှၤဖးကးတၢ်လီၢ်အိၣ်ဧါနီၤ, ပှၤဆ့ၣ်နီၤလၢဟံၣ်ပူၤဒီးတၢ်ပျီဧါ, ကဒ်မ့ၢ်သ့ၣ်န့ၣ်နီၤ မ့ၢ်ဝဲဒၣ်တၢ်သဘျ့လၢနန့ၢ်ဘၣ်ဝဲဒၣ်. ဆူညါတခါန့ၣ် မ့ၢ်ဒၣ် tax benefit ဒ်သိး နဟ့ၣ်ဝဲဒၣ် property tax နီၤ, နဟံးအတၢ်ခိတၢ်သွဲတဝဲန့ၣ်နီၤ, တနံၣ်တနံၣ်တဝဲန့ၣ် နက့ၤဒွးက့ၤဝဲဒၣ် tax န့ၣ်စ့ၢ်ကီးဝဲဒၣ်နီၤ. ဒီးနကဲထီၣ်ဝဲဒၣ်ပှၤလၢအဘၣ်ထွဲဒီးပှၤတဝၢဝဲန့ၣ် မ့ၢ်ဧါနီၤ, နမ့ၢ်ပှ့ၤလၢတၢ်လီၢ်ဝဲန့ၣ်ဒီးနီၤ, နဘၣ်ထွဲစ့ၢ်ကီးဝဲဒၣ်ပှၤတဝၢ, နတူၢ်ဘၣ်ဝဲဒၣ်လၢ နတၢ်ဘၣ်ထွဲလၢအပၣ်ဃုာ်ဒီးပှၤအဂၤန့ၣ်အိၣ်ဝဲဒၣ်နီၤ. ဒီးလၢခံတၢၢ်န့ၣ်နီၤ, နအိၣ်ဒီးနကစၢ်ဟံၣ်ဃီန့ၣ်နီၤ, ပှၤတဲဒၣ်လိၣ်လၢ်လီၤနီၤ, တဒ်သိးဝဲဒၣ်လၢနအိၣ်လၢ apartment ဘၣ်နီၤ, နဖိမ့ၢ်သီၣ်ဒီး နဘၣ်ယိၣ်တၢ်နီၤ, မ့ၢ်ပှၤကတိၢ်ထီၣ်နခံဂၤ မ့ၢ်ပှၤကတၢၢ်နၤမ့ၢ်ဧါနီၤ, ဒီးတၢ်လီၢ်တၢ်ကျဲဒီးအံၤ, နမ့ၢ်လဲၤမၤတၢ်မၤဒီး နကမံဒီးပှၤသီၣ်လၢနကပိာ်ကပၤနီၤ, ဒီးမ့တမ့ၢ်ဒီး နအိၣ်တၢ်လီၢ်ဒီး ဒ်သိး မ့တမ့ၢ်တၢ်လီၢ်လၢ အဘ့ၣ်ဘၢဘၣ်ဒီးတၢ်မူတၢ်ရၤ ဒ်သိးပှၤမၤဟးဂီၤနကါနီၤ, ပှၤအ့ၣ်လိာ်ဝးလိာ်သးနီၤ, ပှၤသူတၢ်မူၤတၢ်ဘှီ တၢ်သ့ၣ်တဖၣ်န့ၣ်အိၣ်ဝဲဒၣ်မ့ၢ်ဧါနီၤ. အဃိသတးန့ၣ်နီၤ, ဒီပုၢ်ဝဲၢ် နဟဲအိၣ်လၢအမဲရကၤဝဲအံၤန့ၣ်နီၤ, မၤလိဝဲဒၣ်တၢ်အိၣ်မူအိၣ်ဂဲၤတၢ်ဆဲးတၢ်လၤဖဲအံၤ, ပှၤမ့ၢ်ဟးထီၣ်က့ၤလီၤန့ၣ် ပှၤကူကၤတၢ်ဒ်လဲၣ်နီၤ, ပှၤလဲၤလၢ ကသံၣ်သရၣ်န့ၣ် ပှၤကူကၤဒ်လဲၣ်မ့ၢ်ဧါနီၤ, မ့ၢ်ပှၤလဲၤလၢရူၢ်လၢသ့န့ၣ် ပှၤကူကၤဒ်လဲၣ်, ဒီးတၢ်စံးတၢ်ကတိၤ တၢ်ဆၢထၢၣ်ဆ့ၣ်နီၤနီၤ, တကးဒံးဘၣ်န့ၣ် တၢ်လီၢ်တၢ်ကျဲလၢနအိၣ်တဝဲနီၤ, မ့ၢ်လံာ်ရိဒၢအိၣ်ဖဲလဲၣ်, လံာ်တၢအိၣ်ဖဲလဲၣ်, တၢ်ဆါဟံၣ်အိၣ်ဖဲလဲၣ်, တၢ်သ့ၣ်တဖၣ်န့ၣ် နကဘၣ်မၤလိဝဲဒၣ်နခိၣ်ဃၢၤဝးဝးမ့ၢ်ဧါနီၤ. ဒီးခံခါတခါန့ၣ် တၢ်ကူၣ်ဘၣ်ကူၣ်သ့ ထီဘိန့ၣ် မၤလိန့ၢ်အါထီၣ်တၢ်အသီအသီနီၤ, တမ့ၢ်လၢယတဲလၢနဘၣ်လဲၤထီၣ်ကၠိ နဘၣ်ဖျိ college မး တၢ်ကူၣ်ဘၣ်ကူၣ်သ့ဘၣ်, တၢ်ကူၣ်ဘၣ်ကူၣ်သ့န့ၣ် နမၤလိန့ၢ်ဝဲဒၣ်ကျဲအိၣ်အါမးလီၤနီၤ. ကလိနကွၢ် Facebook နခွဲးဒီနံၤဒီနံၤ ပှၤတဲကြီတၢ် ပှၤအ့ၣ်လိာ်သးနီၤ. ကနၣ်လိစါကွၢ်သး speaking နီၤ, အိၣ်ဒီဒူၣ်, ကနၣ်လိစါကွၢ်သး ပှၤတဲလိကလၤဝါကျိာ်နီၤ. အစှၤကတၢၢ်န့ၣ်နီၤ, နဖီၣ်ကဘၣ်န့ၢ်ဒၣ်တတိၢ်တတိၢ်နီၤ, နမ့ၢ်တမၤဘၣ်န့ၣ်နီၤ, တၢ်လၢပှၤကညီန့ၣ် control နၤန့ၣ် နခိၣ်နူာ်လီၤ. နမ့ၢ်တဲလီၤနသးလၢနတကျၢၤဘၣ်န့ၣ် နတကျၢၤဘၣ်လီၤ. နမ့ၢ်တဲလီၤသးလၢနကျၢၤမးန့ၣ် နသးဆူၣ်မၤဝဲဒၣ်ဒီး နသးဆူၣ်မၤဝဲဒၣ်ဒ်ဖီခိၣ်ဒီး နကျၢၤစၢၤဒီးနကမၤန့ၢ်ဝဲဒၣ်လီၤနီၤ. ဒီးဆူညါထံၣ်န့ၣ်နီၤ, သူၣ်ထီၣ်ဝဲဒၣ်နီၤ, နလီၢ်နကျဲလၢအဂၢၢ်အကျၢၤခီဖျိ ပှ့ၤအိၣ်ဟံၣ်ပှ့ၤအိၣ်ဃီနီၤ, အဝဲန့ၣ်ကပာ်ကီၤဝဲဒၣ်နတၢ်စုလီၢ်ခီၣ်ခိၣ် နတၢ်ထူးတၢ်တီၤသ့ၣ်တဖၣ် လၢနဟ့ၣ်ခီဟ့ၣ်လီၤဝဲဒၣ်လၢနဖိစုညါတစိၤသ့ဝဲဒၣ်န့ၣ်လီၤနီၤ. အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢနီၤ, ပဟဲအိၣ်ဝဲဒၣ်လၢအမဲရကၤဝဲအံၤန့ၣ်နီၤ, သုဝဲကိးဂၤဒဲးတဝဲနီၤ, ကသးအိၣ်ဒီးမၤလဲၤထီၣ်လဲၤထီဝဲဒၣ်သုတၢ်အိၣ်မူနီၤ, ဂုာ်ကျဲးစၢးတၢ်နီၤ. ပမ့ၢ်အိၣ်မူဖှူဖှံညီညီဒီး တၢ်ကီတၢ်ခဲမ့ၢ်ဘၣ်ပှၤန့ၣ် ပဘၣ်တူၢ်နးဒိၣ်စဲးမ့ၢ်ဧါ. ဘၣ်ဆၣ်ဒီးပမ့ၢ်ကျဲးစၢးတၢ်နီၤ, ပမ့ၢ်မၤလိတၢ်သ့ၣ်တဖၣ်န့ၣ် တၢ်ကီတၢ်ခဲမ့ၢ်ဘၣ်ပှၤဒၣ်လဲာ်န့ၣ်နီၤ, ပဂံၢ်ပဘါအိၣ်ဒံး, ပတၢ်သ့ၣ်ညါအိၣ်ဒံးနီၤ, ပတၢ်သ့တၢ်ဘၣ်အိၣ်ဒံး လၢပကဂဲၤဆၢထၢၣ်ဒီး ခီၣ်ဆၢဝဲဒၣ်တၢ်ကီတၢ်ခဲလၢ ဘၣ်ကွၢ်ဆၢၣ်မဲာ်ဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတဟါညါအံၤနီၤ. ကဲခါဆူညါန့ၣ် ယကဟ့ၣ်ခီဟ့ၣ်နီၤအါထီၣ်ဝဲဒၣ်နီၤ, လီၤဆီဒၣ်တၢ်လၢဒ်သိး နမ့ၢ်ပှ့ၤဟံၣ်န့ၣ်နီၤ, ဟံၣ်အပှ့ၤထီၣ်ဧါ, ဟံၣ်အပှ့ၤလီၤဧါနီၤ, မ့မ့ၢ်ဒီး စ့အရ့သ့ၣ်တဖၣ်အဂ့ၢ်အကျိၤနီၤ, ဘျီန့ၣ် နငါအိၣ်ဟံၣ်ဒီးနပှ့ၤအိၣ်ဟံၣ်တဝဲန့ၣ် တၢ်လီၤဆီအိၣ်ဒ်လဲၣ်နီၤ, ဒီးနမ့မ့ၢ်ပှၤပှ့ၤဟံၣ်အဆိကတၢၢ်တဘျီန့ၣ်နီၤ, တၢ်လၢနကဘၣ်မၤမနုၤလဲၣ်, နမ့မ့ၢ်ပှၤပှ့ၤဟံၣ်ခံဘျီဘျီ, မ့မ့ၢ်ပှၤဆါက့ၤဟံၣ်ဧါ, ဘၣ်ဃးတၢ်သ့ၣ်တဖၣ်န့ၣ်နီၤ, ခါဆူညါန့ၣ် ကဟ့ၣ်ခီဟ့ၣ်နီၤအါထီၣ်ဝဲဒၣ်သ့န့ၣ်လီၤ. က့တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ်, ဒီးနၤလၢအဂ့ၤ, ကယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel န့ၣ်တက့ၢ်နီၤ. တၢ်ဘျုးကိးဂၤဒဲး, bye bye.